Hello တနံၤညါအံၤ ပကတဲပာ်တၢ်လၢ ပဖံးဘ့ၣ်ပိာ်လီၢ် ပဖံးဘ့ၣ်သးခုသးအဂ့ၢ်နီၤ. ဘၣ်မနုၤဃိလဲၣ်န့ၣ် တဘျီတခီၣ်န့ၣ် ပလဲၤတၢ်ဆါဟံၣ်န့ၣ် ပတလဲၤပဆိက့ဆါဘီဘၣ်, ပလဲၤလၢပဘ့ၣ်သးခုသး ပလဲၤလၢပဘ့ၣ်ပိာ်လီၢ်သနၤနီၤ. အဃိန့ၣ် ပကတဲပာ်တၢ်လၢ skin disease အဂ့ၢ်မ့ၢ်နီၤ. Rash. Rash န့ၣ် ပလိာ်ကပှံထီၣ်ဒီတဂၤ, ပလိာ်ထီၣ်ဂီၤဒီး ပလိာ်သးဒီး မ့ၢ်ပတဲလၢပယီၤကျိာ်န့ၣ် အဖုအပိတ်ထွက်ခြင်း. Itch. Itch န့ၣ် အကဲဒၣ်ပလိာ်ကပှံထီၣ် ပလိာ်မ့ၢ်ထီၣ်ဂီၤဒီးန့ၣ် အကသးဝဲ အမ့ၢ်သးန့ၣ်ကိးလၢ itch န့ၣ် မ့မ့ၢ်ပယီၤကျိာ်န့ၣ် ယါယါခြင်း. Allergic. တၢ်လၢ allergic န့ၣ် အကဲမၠၢ်နီၤ. တၢ်လၢမၠၢ် ပကထံၣ်ဘၣ်ဖးထီအိၣ် ဒီပဲအိၣ် ထီၣ်လီၤသးတတိၢ်တတိၢ်ဖိအိၣ် ထီၣ်ဒီပၣ်ဒီတဂၤအိၣ်နီၤ. တၢ်ဒ်န့ၣ်အကဲထီၣ်သးလၢ ပအီၣ်ဒၣ် ပအီၣ်ဆီဒံၣ်သ့ၣ် ပအီၣ်တဒီၣ်သ့ၣ် ပအီၣ်မံၤဘဲသ့ၣ် ပအီၣ်အဝဲကသံၣ် country သ့ၣ် ကသံၣ် penicillin သ့ၣ် အမ့ၢ်တကဲလၢပသွံၣ်ဘၣ်န့ၣ်မ့ၢ်နီၤ, တကဲလၢပဝါဃိန့ၣ် မၠၢ်ထီၣ်ဘၣ်မ့ၢ်နီၤ. မ့ၢ်လၢပယီၤကျိာ်န့ၣ် ကိးဝဲဒၣ်လၢ ဓာတ်မတည့်၍ အင်ပြင်ထခြင်း, ပမၠၢ်န့ၣ်ကိးဝဲဒၣ်လၢ အင်ပြင် လၢပယီၤကျိာ်န့ၣ်နီၤ. ခီဖျိတၢ်တဖီၣ်လၢၤဘၣ်အဃိ ကဲထီၣ်သးလၢမၠၢ်ထီၣ်ဘၣ်အဃိန့ၣ် ဓာတ်မတည့်၍ အင်ပြင်ထခြင်း ကိးဝဲဒၣ်ယဲန့ၣ်မ့ၢ်နီၤ. Scabies. တၢ်လၢ scabies န့ၣ် ကိးတၢ်သးဃ့, တၢ်သးဃ့န့ၣ် အကဲဝဲဒၣ် နဝၤမ့ၢ်အါန့ၢ်မၤသးထံထီၣ်တကဲးကဲးယဲနီၤ. အကဲမ့မ့ၢ်လၢပယီၤကျိာ်န့ၣ် ကိးဒၣ်လၢ ဝဲ ခြောက်နာ ယားနာ ဝဲစားခြင်း ကိးဝဲဒၣ်ယဲန့ၣ်မ့ၢ်နီၤ. Abscess. တၢ်လၢ abscess န့ၣ် အကဲဝဲဒၣ်တၢ်ဝ့, တၢ်ဝ့န့ၣ်အိၣ်မံၤမံၤ တၢ်ဝ့ဖီဃံအိၣ် တၢ်ဝ့ဖိသွံအိၣ်, အကဲဒၣ်တၢ်ဝ့န့ၣ် မ့ၢ်လၢပယီၤကျိာ်န့ၣ် ကိးဝဲဒၣ်လၢ ပံတဲနၤ. Ringworm. တၢ်လၢ ringworm န့ၣ် အကဲတၢ်ဖှီနီၤ, တၢ်ဖှီန့ၣ်အိၣ်အမံၤမံၤ တၢ်ဖှီထံအိၣ်, အဝဲတၢ်ဖှီနုၢ်ထံအိၣ် တၢ်ဖှီကဆီအိၣ်အမံၤမံၤနီၤ. အကဲဝဲဒၣ် မ့မ့ၢ်လၢပယီၤကျိာ်န့ၣ် ပယီၤကိးလၢ ပှ့, ဖိဒိၣ်ငါပှ့, ဟီကညီကိးဝဲ. Eczema. တၢ်လၢ eczema န့ၣ် အကဲည့ကူနီၤ, တၢ်လၢည့ကူန့ၣ် အိၣ်အမျိုးမျိုးညါနီၤ, အိၣ်သၢမျိုးလွံၢ်မျိုးညါ. မ့မ့ၢ်လၢပယီၤကိး ပယီၤကိးလၢည့ကူဝံၤလီၤ. Vitiligo. တၢ်လၢ vitiligo န့ၣ် အကဲဝဲဒၣ်တၢ်ဝါလံနီၤ, တၢ်ဝါလံန့ၣ် အဝဲကဲမ့မ့ၢ်လၢပယီၤကျိာ်န့ၣ်ကိးလၢ ခရုသ့မ့ၢ်နီၤ, တၢ်ဝါလံန့ၣ် ပထံၣ်ဘၣ် ပညၣ်မ့ၢ်သူဘၣ်ဆၣ်သနာ်က့ တၢ်ဝါလံအီၣ်ဝဲတတီၤန့ၣ် အဝါ, တမ့ၢ်လၢအကဝါဒီတဂၤဘၣ်, ဖဲဖဲတၢ်ဝါလံအီၣ်ဝဲဒူၣ်န့ၣ်လီၢ်န့ၣ်လီၤ, ပညၣ်သူန့ၣ်ကကဲထီၣ်လၢပညၣ်ဝါယဲန့ၣ်မ့ၢ်နီၤ, အကပာ်ကစၢ်ယဲန့ၣ်မ့ၢ်နီၤ, ပထံၣ်ဘၣ်ယဲအံၤမ့ၢ် Versicolor. တၢ်လၢ versicolor န့ၣ် အကဲဝဲဒၣ်ဆီခံဖီနီၤ, အကဲဒၣ်တၢ်ဒ်န့ၣ် ပကထံၣ်အီၣ်အါတက့ၢ်အီၣ်ဝဲလၢ ပှၤကညီလၢအဒိၣ်ထီၣ်သီလၢအဒိၣ်တုာ်ခီၣ်ပှဲၤန့ၣ်မ့ၢ်နီၤ, ပကထံၣ်ဘၣ်ဝဲဖဲန့ၣ်. Mumps. တၢ်လၢ mumps န့ၣ် အကဲဝဲဒၣ် အဝဲဘၣ်ဒဲးဘီၣ်, ပကထံၣ်ဝဲဒၣ်ဘီၣ်ပာ်ညီတကပၤမ့ၢ်နီၤ, မ့မ့ၢ်လၢပယီၤကျိာ်န့ၣ် ပကိးလၢ ပၢ်ဆ့ယီၤနၤ. Measles. တၢ်လၢ measles န့ၣ် အကဲဝဲဒၣ်သမူဖိ, မ့မ့ၢ်လၢပယီၤကျိာ်န့ၣ် ပကိးဒၣ်လၢ ဝက်သက်ရောဂါ. Rubella. Rubella န့ၣ် အကဲဒၣ်ဝၣ်ကမူၣ်နီၤ, မ့မ့ၢ်လၢပယီၤကျိာ်န့ၣ် ဝါမုၢ်ရောဂါ. Chicken pox. တၢ်လၢ chicken pox န့ၣ် အကဲဝဲဒၣ်တၢ်ထီၣ်ထါ, မ့မ့ၢ်လၢပယီၤကျိာ်န့ၣ် ပကိးလၢ ရေကျောက်ရောဂါ. Herpes simplex. Herpes simplex န့ၣ် အကဲဝဲဒၣ် အဘၣ်ယုၢ်အ့ၣ်တၢ်ဆါ, မ့မ့ၢ်လၢပယီၤကျိာ်န့ၣ် ရေယိုသ့ သို့မဟုတ် ရိုးရိုးရေယို. Herpes zoster. Herpes zoster န့ၣ် အကဲဝဲဒၣ် အဘၣ်ယုၢ်အ့ၣ်လၢအအါတခါန့ၣ် လၢအနးတခါန့ၣ်မ့ၢ်ကီးနီၤ, မ့မ့ၢ်လၢပယီၤကျိာ်န့ၣ် အကဲ အဘၣ်ယုၢ်အ့ၣ်န့ၣ် အကဲဒၣ် herpes, အဝဲကဲမ့မ့ၢ် တၢ်လၢအဘၣ်ယုၢ်အ့ၣ်န့ၣ် ကလီၤကျိာ်န့ၣ် herpes, မ့မ့ၢ်လၢပယီၤကျိာ်န့ၣ် ရေယို, herpes zoster န့ၣ် ရေယိုကံ, ကဲဝဲဒၣ် ယုၢ်အ့ၣ်လၢအနးတခါန့ၣ် အအါတခါန့ၣ် ကိးလၢ herpes zoster ရေယိုကံ. Shingles. တၢ်လၢ shingles န့ၣ် မ့မ့ၢ်လၢပယီၤကျိာ်န့ၣ် ခါးပတ်ရေယို ဆင်ရေယိုမ့ၢ်, ယုၢ်အ့ၣ်လီၤ, ကိးဒၣ်လၢကဆီ, ယုၢ်အ့ၣ်ကဆီ, ယုၢ်အ့ၣ်ခါးပတ်. Prickly heat. Prickly heat န့ၣ် အကဲဒၣ်တၢ်ဖိၣ်ဆါ, မ့မ့ၢ်လၢပယီၤကျိာ်န့ၣ် ကိးဝဲဒၣ်လၢ မ့ၢ်တၢ်ဒ်န့ၣ် ကထံၣ်ဘၣ်လၢတၢ်ကိၢ်ခါန့ၣ် ထီၣ်အါတက့ၢ်အီၤဖိသၣ်သ့ၣ်မနုၤန့ၣ် ထီၣ်မုာ်ဒိၣ်နီၤ. Warts. တၢ်လၢ warts န့ၣ် အကဲဝဲဒၣ်ထိၣ်, တနီၤန့ၣ်မ့ၢ်အကိးဝဲဒၣ်လၢကထိၣ်အသ့ၣ်ညါဘၣ်. မ့မ့ၢ်လၢပယီၤန့ၣ် ပယီၤကိးလၢ ကြွက်နုတ် နီၤ. Leprosy. တၢ်လၢ leprosy န့ၣ် အကဲဝဲဒၣ်တၢ်ဆါဖးဒိၣ်, ဝၤနုာ်ထီၣ်အတၢ်ဆါမ့ၢ်နီၤ. မ့မ့ၢ်လၢပယီၤကျိာ်န့ၣ် နူနာရောဂါ, အနာကြီးရောဂါ. Impetigo. တၢ်လၢ impetigo န့ၣ် အကဲဝဲဒၣ် တၢ်ပူၤလီၢ်, တၢ်ပူၤလီၢ်လၢအကဲဖံးဘ့ၣ်ဒၢမ့ၢ်တၢ်ပူၤလီၢ်လၢအကူရၣ်ညီ ကဲဝဲန့ၣ်မ့ၢ်နီၤ. မ့မ့ၢ်လၢပယီၤကျိာ်န့ၣ် အနာစက်, မ့တမ့ၢ်အန့ၣ်အကိးဝဲဒၣ်လၢ အကူးစက်လွယ်သော ပြည်တနာ အရေပြားရောဂါ. Lymph node. တၢ်လၢ lymph node န့ၣ် အကဲဝဲဒၣ်အစ့ၣ်နီၤ, မ့မ့ၢ်လၢပှၤကညီတၢ်ချံထီၣ်မး, အဒိ တဘျီတခီၣ်န့ၣ် ပလိၤချံထီၣ်လီၤ ပလဲၤပျးတၢ်ဆါဆံၣ်န့ၣ် ပမ့ၢ်လဲၤပျးတၢ်ဆါဆံၣ်န့ၣ် သရၣ်န့ၣ် အကစၢ်သးဝဲဒၣ်ပနၢ်ကုသ့ၣ် ပကိာ်ယူၢ်ဘိသ့ၣ် ဘၣ်ဝဲကဲပက့ၢ်လၤအူသ့ၣ် ပကံၢ်ကါထံးသ့ၣ် ပနုၢ်သ့ၣ် ပှၤကစၢ်သးအချံဖဲတၢ်ဒူၣ်န့ၣ်မ့ၢ်နီၤ. တၢ်ချံမၤသးမးန့ၣ် အဝဲမ့ၢ်ဒိၣ်ထီၣ် အဝဲမ့ၢ်တအိၣ်လီၢ်လီၢ်ဝဲ မ့ၢ်ဟဲဒိၣ်ထီၣ်ရူၢ်ရူၢ်ရူၢ်န့ၣ် အကဲထီၣ် cancer အလၢ်လၢ်အိၣ်မ့ၢ်နီၤ. အကဲတၢ်ချံဒူၣ်န့ၣ်ကိးလၢ lymph node နီၤ အိၣ်ကိးကျံကလဲာ်န့ၣ်. Mole. တၢ်လၢ mole န့ၣ် အကဲမဲာ်, မ့မ့ၢ်လၢပယီၤကျိာ်န့ၣ် အကဲအမဲာ်အံၤလီၤမး, အကဲဝဲဒၣ်မဲာ်န့ၣ် အမ့ၢ်ဘၣ် အဝဲမ့ၢ်ဒိၣ်ထီၣ်ရူၢ်ရူၢ် မ့တမ့ၢ်အဘၣ်ထံးယါဖိယါဖိ သူၣ်လီၤယါဖိယါဖိ သူၣ်လီၤသူၣ်လီၤမုာ် သ့ၣ်မနၤ မ့တမ့ၢ်အသးလဲၤလိၤန့ၣ် ဘၣ်ပလီၢ်သးဘၣ်ဖီၣ်စိဒီး မ့ၢ်ဖီၣ်စိန့ၣ် အကဲထီၣ် အဝဲမဲာ်အ cancer သ့ယ့ၢ်မး. Scarlet fever. တၢ်လၢ scarlet fever န့ၣ် အကဲဝဲဒၣ်တၢ်လိာ်ကိၢ်ကပြုၢ်, မ့မ့ၢ်လၢပယီၤကျိာ်န့ၣ် နီများသောအဖျား အနီရင့်ရောင်အဖျား, အကဲတၢ်ဒ်န့ၣ် ပကထံၣ်ဘၣ်ဝဲဒၣ်လၢ အဝဲ bacteria အဃၣ်ဃိ တၢ်ကိၢ်ထီၣ်ဝဲလီၤန့ၣ် ပလိၤကထီၣ်ဂီၤဒီတဂၤ ပပျံၤသ့ၣ်ပထးခိၣ်သ့ၣ် ပပျံၤသ့ၣ်ပထးခိၣ်သ့ၣ်ကထီၣ်ဂီၤဒီတဂၤယဲၢ်အဃိန့ၣ် အကိးလၢ scarlet fever. တၢ်ဒ်လၢ bacteria အဃၣ်တနီၤနီၤန့ၣ် အဝဲထုးဒီးတၢ်စုၣ်တၢ်ပျၢ်အဃိန့ၣ် ပလိၤထီၣ်ဂီၤယဲၢ် ပထးခိၣ်ထီၣ်ယဲၢ်မး. Cellulitis. Cellulitis န့ၣ် အကဲဝဲဒၣ်လၢပဘ့ၣ်ဖီလာ်, အဝဲကဲပစဲးတ့ၢ်စုဒုန့ၣ်အညီၣ်, ပစဲးတ့ၢ်စုဒုန့ၣ်အညီၣ်လၢ bacteria အဃၣ်တခါအဃိန့ၣ်နီၤ, တကလုာ်အဃိ, ဝံၤလီၤန့ၣ် အကဲဝဲမ့မ့ၢ်တပယီၤကျိာ်န့ၣ် ကိးလၢ စဲးစဲးရောင်နာ, အရေပြားအောက် စဲးတ့ၢ်စုများ ရောင်ရမ်းခြင်း, အဝဲသ့ၣ်န့ၣ်မ့ၢ်ညီနကထံၣ်ဘၣ်ယဲၢ်မး. Oral thrush. တၢ်လၢ oral thrush န့ၣ် အကဲဝဲဒၣ် ထးခိၣ်ထီၣ်, မ့မ့ၢ်လၢပယီၤကျိာ်န့ၣ် ပါးစပ် မှဲခရု သို့မဟုတ် ခံတွင်း မှဲခရု. Canker sore, mouth sore. တၢ်လၢ canker sore န့ၣ် ထးခိၣ်ပူၤလီၤ, တနီၤနီၤန့ၣ် အကိးလၢ mouth sore အိၣ်အံၤ, တနီၤနီၤန့ၣ် အကိးလၢ sore mouth အိၣ်အံၤ, မ့မ့ၢ်တၢ်မၤပမ့ၢ်က့ၤကွၢ်ကဒါလၢကသံၣ်တၢ်သိၣ်တၢ်သီခီပၤန့ၣ် အဝဲကိးလၢ canker sore လီၤ. အကဲဝဲဒၣ်မ့မ့ၢ်လၢပယီၤကျိာ်ဒီး ပါးစပ်အနာမး, ပါးစပ်အနာ, တၢ်လၢ sore န့ၣ် တၢ်ပူၤလီၢ်မး အနာမးနီၤ. တၢ်ဘျုး ခီဖျိသးသုကွၢ်ယတၢ်အိၣ်မူန့ၣ် မၢသုစ့ၢ်ကီးဖိ အိၣ်ဆူၣ်အိၣ်ချ့ကိးဂၤဒဲး, သုကွၢ်ယတၢ်အိၣ်မူ မ့ၢ်ကဲဘျုးသုဂီၢ်န့ၣ် ဝံသးစူၤ like, share, subscribe တၢ်ဘျုး bye bye.